အဝဲဒၣ် ကၠီဒုတံၢ်န့ၢ်အခိၣ်န့ၣ် ယတၢ်စုတဟီၣ်ဘၣ်လီၤ. ဝဲက့ၤသုဖုတံၢ်န့ၢ်သုကိးသုဟီၣ်ပှၤန့ၣ် အဒ်နံၤကဲကဲခွါတၢ်ဘၣ်ဒါနၤ တကဲန့ၣ်ဝဲဝဲ တကဲဝဲဆူၣ်ဝဲဆူၣ်ဝဲ ပျဲခီဖျိဘၣ်ပှၤကညီ ပှၤကညီ ယွၤဒုးယၤခိၣ်တၢ်ဆိၣ်ဂ့ၤ ဒီးတုၤလီၤလၢဆၢကတီၢ်လၢအံၤဒၣ်လဲာ် ကစၢ်သးဘိလီၤ. ပၢ်ကစၢ်ယွၤဧၢ, နဟါတကထြၢနွံအံၤ ပဝဲနဖိလံၤကဲနဘီသ့ၣ်နဖိထၢဖိ လၢမ့ၢ်ယွၤဆိၣ်ဂ့ၤမူယွၤဆိၣ်ဂ့ၤပၢ်, ပဝဲပအိၣ်ဒီးဟံၣ်ဖိဃီဖိတၢ်စံးဘျုးက့ၤနၤတၢ်ဘူၣ်တၢ်ဘါ ကညးလၢအဝဲသ့ၣ်ဂံၢ်ထီၣ်က့ၤတၢ်ဆိၣ်ဂ့ၤဆိၣ်ဝါလၢတၢ်သ့ၣ်လံဝဲသ့ၣ် တၢ်ဒံးဘၣ် ဖိခွါဖိခံဂၤအကျိၤန့ၣ်ဒီး တၢ်အိၣ်ဖျဲၣ်ဆၢက့ၤ ပှၤလၢမူဒၣ်ဝဲ အိၣ်ဒီးတၢ်စံးဘျုးမၤလၤကဲသးခုဃုာ်ဒီးဃုာ်ဒီး ပဝဲယွၤပိာ်မုၣ်သ့ၣ်တဖၣ် ပဟဲဒီးပသးခိၣ်ထီၣ်သကိးလိာ်သး လၢဟါဒီးကတၢၢ်တၢ်ဘူၣ်တၢ်ဘါတကတီၢ်ညါအံၤ သးလီခီၣ်ထံးကဲသးကတၢၢ်ကျဲၤသးဂ့ၤဂ့ၤဘၣ်ဘၣ် ဃုာ်ဒီးကွၢ်မၤစၢၤပှၤ တကးဒံးဘၣ် မုၢ်မဆါလၢပကနၢ်ဟူဘၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢလၢပကနၢ်ဟူဘၣ်မ့ၢ်ဂ့ၤ, ဒီးတၢ်ထံၣ်တၢ်လုၢ်မူလၢဘၣ်ကစၢ်သးဘိယွၤအသး ဒီးဖဲစိၤန့ၣ်က့ၤ ပှၤလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ အဝဲ birthday cookie ဘၣ်, cookie မ့ၢ်ပဟီသရၣ်မုၣ်တဆံးဘၣ်, cookie မ့ၢ်တအိၣ်ဘၣ် ပဟီသရၣ်တလီၤဂာ်ဒ်ပတ့ဘၣ်, ပှၤမၤလိပှၤဒီး cookie တခါန့ၣ် ထုးန့ၢ်ဖိသၣ်သးယံၤမး, ဘၣ်နၤန့ၣ် cookie မ့ၢ်တအိၣ်လီၤ နဟီသရၣ်တဖၣ်တကနၣ်နတၢ်လၢၤဘၣ်, အဝဲဒၣ် ဟဲပာ်ထီၣ်ဘၣ် cookie လၢတၢ်မဲာ်ညါ, မ့ၢ်ဝံၤန့ၣ် ပကဟ့ၣ်ဂံၢ်ဟ့ၣ်ဘါလိာ်သကိးသးလၢကစၢ်ကလုၢ်ကထါ, အဝဲတၢ်ကတိၤ တၢ်ကစီၣ်ဖုၣ်ကိာ်ဖိလၢတဟါညါအံၤလီၤ. တၢ်ကဲ ice cream နီၤ, ice cream ယဲၢ်ကိညၣ်ယဲၢ် ပဟီသရၣ်ဖုယဲၢ်အိၣ်နီၤ, မ့တမ့ၢ်ဘၣ် အဝဲ ပှၤမူတရၢ ပၢထီၣ်ဂီၤ ဒ်စ့ၢ်ကီးစ့ၢ် စံးဘျုးက့ၤကစၢ်ယွၤ လၢဟ့ၣ်ပှၤမူခိၣ်ကလံၤသီၣ်ဂီၤဂ့ၤဒိၣ်မး, စံးဘျုးစ့ၢ်ကီးအီလုၢ်ပိာ်မုၣ်အီလုၢ်ပိာ်ပၢ်, စံးဘျုးစ့ၢ်ကီးပတၢ်အိၣ်ဖှိၣ်ဖိ ဖံးမူညၣ်တံၢ်, ဒီးပှၤလၢဟဲသးခုဃုာ်ဒီးဟံၣ်ဖိဃီဖိလၢတဟါညါအံၤလီၤ. ပှၤခဲလၢာ်သ့ၣ်ညါလီၤ. ဟံၣ်ဖိဃီဖိတဒူၣ်အံၤန့ၣ် ပတဲပာ်ပစၢၤ ပမၤ apartment န့ၣ်လၢမဟါကၢ ခီဖျိလၢပတၢ်အိၣ်ဖှိၣ်ဖိတနီၤအိၣ်လၢတၢ်လဲၤတၢ်က့ၤ, ဒီးတၢ်ခီပညီန့ၣ် တၢ်လိာ်ခိၣ်လိာ်ကွဲ, ဒီးပအိၣ်လၢတၢ်ဖံးတၢ်မၤတနီၤအဃိဒီး ပသုးက့ၤလၢတနံၤညါအံၤမး, လၢတဟါညါအံၤ, ဒီးအဃိဒီးပစံးဘျုးကစၢ်ယွၤလီၤ. လံာ်စီဆှံတၢ်ကစီၣ် ပမုၢ်ကပှၤပလီၢ်ဆ့ၣ်နီၤဖးဖျါန့ၢ်ပှၤဝံၤလံ, ခံဆၢတဆၢန့ၣ် ပာ်ဖဲလံာ်ဖံလံးပံး အဆၢဒိၣ် 4 ဆၢဖိ 8, တၢ်ကတိၤလၢခံကတၢၢ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ဖဲဒၣ်တၢ်မ့ၢ်တၢ်တီ, ဖဲဒၣ်တၢ်လၤတၢ်ကပီၤ, ဖဲဒၣ်တၢ်တီတၢ်လိၤ, ဖဲဒၣ်တၢ်စှီတၢ်ဆှံ, ဖဲဒၣ်တၢ်လၢတၢ်အဲၣ်အီၤ, ဖဲဒၣ်တၢ်ဟူထီၣ်သါလီၤလၢအဂ့ၤသ့ၣ်တဖၣ်, တၢ်ဂ့ၤဝါလၤကပီၤမ့ၢ်အိၣ်, ဒီးတၢ်စံးထီၣ်ပတြၢၤမ့ၢ်အိၣ်ဒီး, ဆိကမိၣ်လၢတၢ်တဖၣ်န့ၣ်အဂ့ၢ်အကျိၤတက့ၢ်. အဝဲအံၤန့ၣ်မ့ၢ်ဒၣ်သရၣ်ဖးဒိၣ်စီၤပီလူးဒုးသ့ၣ်နီၣ်ထီၣ်က့ၤပှၤ လၢပကဘၣ်ဆိကမိၣ်သကိး တၢ်ဂ့ၤတၢ်ဝါသ့ၣ်တဖၣ်အံၤန့ၣ်လီၤ. တဟါညါအံၤန့ၣ် ပကမၤလိသကိးတၢ်ကတိၤသၢထံၣ်လီၤ. သၢထံၣ်ဖိလီၤ. မ်က ပဘါယွၤလၢဟံၣ်ဖိဃီဖိတဒူၣ်ဝံၤဒီး ပတအီၣ်ဘၣ်မ့ၤဘၣ်န့ၣ်, ပအီၣ်တၢ်ခီနီဖိ မၤသး ခဲအံၤဒုးပလီၤပဲတၢ်ကယီကယီ, အီၣ်လၢပမိၢ်အီၣ်လၢပဘါနာ်က့ဒီး တနံၤညါအံၤန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤဆီဒၣ်တၢ်အီၣ်လၢပဘါ, အဝဲ မ့ၢ်ဒၣ်ပတၢ်အိၣ်ဖှိၣ် နဲၣ်ရွဲၣ် ပှၤဖးဒိၣ်တဂၤ တၢ်လၢနဲၣ်ရွဲၣ်မးနီၤ, ပှၤသ့ၣ်ဒံးဒိၣ်လဲၢ်ထီၣ် အဝဲ လၢဒီးစဲးစံးတစ့ ခံဘျီလံတဖျိဘၣ်, သၢဘျီလံနီၤ, ခီပညီတီၢ်လီၤလၢညါခံဘျီဒီးတဖျိဘၣ်, လဲၤဒီးမဟါကတဘျီတဖျိဘၣ်, အီၣ်လၢပဘါန့ၣ်အိၣ်လၢဟဲက့ၤလၢယသၢဖျိဒီးနၤကိးလီၤဝဲဒၣ်တဟါညါ ပှၤလဲၤဒီးစဲးဒီးပှၤဖျိရုၢ်ရုၢ်, တၢ်ရၢလဲၤဒီးစဲးတဖျိ, အဃိဒီး တၢ်န့ၣ် ယဆိကမိၣ်ယဲန့ၣ်, ယဆိကမိၣ်လၢနခးကျိဖးဒိၣ်, တၢ်ထုကဖၣ်ကျိဖးဒိၣ်တစှၤ, ကဲနကဲဝဲနီၢ်သးအပၢ်နဲၣ်ရွဲၣ်တဂၤ, နကဘၣ်ဃ့ petition, နကဘၣ်ဃ့ထီၣ်တၢ်သဘံၣ်ကညးလၢခရံာ်အတၢ်အိၣ်ဖှိၣ်, နကဘၣ်တီၢ်တၢ်ထုကဖၣ်, ယဲယနာ်တၢ်ထုကဖၣ်မး, နကဘၣ်တီၢ်ထီၣ်တၢ်ထုကဖၣ်လၢတၢ်အိၣ်ဖှိၣ်, ဒီးပှၤအါဂၤကဘၣ်ဘါထုကဖၣ်လၢ အဝဲတဲယၤမး, ယဲယတဘါထုကဖၣ်လၢအဂီၢ်န့ၣ် တနီၣ်ဘၣ်, အဃိဒီးနီတဘျီနဖျိလီၤ, တီၢ်ထီၣ်ပကဘါထုကဖၣ်လၢအီလၢပဘါ ပကဆၢဂ့ၤဆၢဝါဘၣ်မးန့ၣ်, တၢ်လၢတၢ်ထုကဖၣ်န့ၣ် ပမၤန့ၢ်တၢ်စံးဆၢအါမး, အံၤနမ့ၢ်လဲၤနီတဘျီမး ပမ့ၢ်ဘါထုကဖၣ်လၢနဂီၢ်ကိးဂၤဒဲး, လၢပဘၣ်မူဘၣ်ဒါထံၣ်အီၤနၤထံၣ်အီၤန့ၣ် ကအိၣ်ဒီးတၢ်သူၣ်ကၢ်သးလီ တၢ်သူၣ်ကညီၤတၢ်သးကညီၤ, ကကွၢ်နၤကလီၤအဲၣ်လီၤကွံ, ကစၢ်အဘျုးအဖှိၣ် ပှၤဖျိလၢ citizen လၢတၢ်ထုကဖၣ်ကဆိကမိၣ်ထီၣ်ဒူၣ်ပှၤကူၣ်ပှၤသး, အဝဲန့ၣ်တခါ, တဟါညါအံၤန့ၣ် ပကမၤလိတၢ်စံးဘျုးတဟါညါအံၤ ခီဖျိလၢ birthday boy ခံဂၤ, 12 နံၣ် ဒီး 7 နံၣ်, ပကမၤလိတၢ်ကတိၤသၢဖျၢၣ်လီၤနီၤ, ပကမၤအါအါဘၣ်, သၢဖျၢၣ်လီၤ, okay, Oliver, listen, Oliver, here, listen to Pupu, okay, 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 follow me, okay. ကဲ ပှၤဖိသၣ်ကိးဂၤဒဲးနီၤ, ပကမၤလိတၢ်ကတိၤတဖျၢၣ်န့ၣ် think, okay, can you all say think? ဆိကမိၣ်, ပကဘၣ်ဆိကမိၣ်တၢ်, ခံဖျၢၣ်တဖျၢၣ်န့ၣ် thanks, ပကဘၣ်စံးဘျုးကစၢ်ယွၤ, သၢဖျၢၣ်တဖျၢၣ်န့ၣ် talk, ပကဘၣ်တဲဖျါထီၣ်ယွၤတၢ်မၤဂ့ၤပှၤ, easy, right? ကဲ သၢဖျၢၣ်လီၤနီၤ, think, thanks, and talk, ထံသၢဖျၢၣ်, တဟါညါအံၤလၢပကမၤလိသကိးန့ၣ်လီၤ. အဃိဒီး သရၣ်ဖးဒိၣ်စီၤပီလူး ဒုးသ့ၣ်နီၣ်ထီၣ်က့ၤ ပှၤဖံလံးပံးဖိ, ဘၣ်ဃးဒီးတၢ်ဂ့ၤတၢ်ဝါ တၢ်စီတၢ်ဆှံ တၢ်စံးထီၣ်ပတြၢၤသ့ၣ်တဖၣ်န့ၣ် ပဘၣ်မၤအီၤအလီၢ်အိၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် အဝဲဆိၣ်ဂ့ၤပှၤ လုၢ်အီၣ်လုၢ်အီပှၤ ပအိၣ်ဆူၣ်အိၣ်ချ့, အီလၢပဘါတဟါညါအံၤန့ၣ် ပကမၤလိသကိး တၢ်စံးဘျုး လၢတၢ်ကတိၤသၢဖျၢၣ်အံၤလီၤ. သရၣ်ဖးဒိၣ် လူသၢ ယဖးဘၣ်ပှၤတဂၤအဂ့ၢ်မး တဲဝဲဒၣ်, ပမ့ၢ်ကွၢ်က့ၤလၢခရံာ်ဖိတၢ်စူၢ်တၢ်နာ်န့ၣ် သရၣ်လူသၢတဲဝဲဒၣ်, ပၢ်အိၣ်လၢမူခိၣ်တဂၤအတၢ်လုၢ်အီၣ်လုၢ်အီ, အံးထွဲကွၢ်ထွဲယၤ လၢပှဲၤလၢယတၢ်အိၣ်မူ ယနီၢ်ခိလၢပှဲၤလီၤ. ခီပညီန့ၣ်န့ၣ် ယကူဘၣ်ကၤဘၣ်အီၣ်ဘၣ်အီဘၣ် လၢပှဲၤဖိဒီး တၢ်လၢအစံးဝဲတၢ်ဆိၣ်ဂ့ၤမ့ၢ်မနုၤသ့ၣ်တဖၣ်လဲၣ်. တၢ်ဆိၣ်ဂ့ၤလၢပကဂံၢ်ထီၣ်က့ၤနီၤ အလီၤပာ်တနံၤညါ, ယဲဒၣ်န့ၣ် ယစံးဘျုးကစၢ်ယွၤယဲ, လၢယလဲၤတဘျီလၢသးစၢ်တၢ်မၤလိအကၠိဖိတဂၤ သရၣ် နလဲၤခီဖျိ jealousy န့ၣ်, တၢ်လၢပှၤကညီန့ၣ်အိၣ်ဒီး jealousy မးနီၤ, ပှၤ ဒၣ်ပှၤပှ့ၤဟံၣ်ဒိၣ်သိးသၣ် ပှၤဖံးအီၣ်မၤအီၣ် ပှၤတၢ်ဟဲနုာ်ဂ့ၤ ပှၤတၢ်အိၣ်ဆူၣ်အိၣ်ချ့လၢကွဲဂ့ၤ နမၤဒ်လဲၣ်. တၢ်သံကွၢ်တဘီအံၤ မၤကိးပညါန့ၣ်လီၤ. နာ်က့န့ၣ် တၢ်လၢယမၤလိတခါန့ၣ် ယစံးဘျုးကစၢ်ယွၤ လၢယတၢ်သူၣ်တမုာ်သးတမုာ် ယတၢ်သူၣ်က့ၣ်သးပှၢ် ပှၤတံၤသကိးသ့ၣ်တဖၣ်မ့ၢ်အိၣ်န့ၣ် တနံၤတနံၤန့ၣ် ယမၤဒ်လဲၣ်, လၢယတချုးန့ၣ်လီၤမံၤန့ၣ် ကစၢ်ယွၤဧၢ တနံၤညါအံၤန့ၣ် တၢ်ဘျုးဒိၣ်မးလၢနဆှၢခီဖျိယတၢ်အိၣ်မူ နဒုးကူးပျဲယၤဒီးတၢ်အၢတၢ်သီသ့ၣ်တဖၣ် ယစံးဘျုးနၤလီၤ. အိၣ်မူဘၣ်န့ၣ်မး ဘၣ်မနုၤဃိလဲၣ်န့ၣ် ပမ့ၢ်ကွၢ်လီၤလၢဟီၣ်ခိၣ်န့ၣ် ပဒံကွၢ် တၢ်သူၣ်က့ၣ်သးကါတၢ်သ့ၣ်တဖၣ်န့ၣ်အိၣ်ပှဲၤမးလၢ ပဟံၣ်ပူၤဃီပူၤပသး, အဃိဒီးပဘၣ်ကွၢ်ထီၣ်တၢ်ဆူမူခိၣ်, ပဘၣ်ကွၢ်တၢ်ဆူပၢ်အိၣ်လၢမူခိၣ်, မ့ၢ်ဂ့ၢ်ဒ်လဲၣ်န့ၣ် ပၢ်အိၣ်လၢမူခိၣ်န့ၣ် ဒ်သရၣ်လူသၢတဲဝဲဒၣ်အသိး အဝဲလုၢ်အီၣ်လုၢ်အီပှၤဆိၣ်ဂ့ၤပှၤ ဒ်သိးပကစၢ်ယ့ၣ်ၡူးခရံာ်သိၣ်လိပှၤ daily bread ကိးလၢတနံၤအဂီၢ် တနံၤအဂီၢ်န့ၣ်လီၤ. ကိးလၢတနံၤအဂီၢ်တနံၤအဂီၢ် ပအီၣ်နၤလၢ food, drink, clothing, shoe အီၣ်ပဘၣ်ခဲအံၤ တဟါညါနၤဒီးယၤ ပဘၣ်တဲဒၣ်အါတက့ၢ် ယဆိကမိၣ်နခီၣ်ဖံးအိၣ်ပှဲၤခိၣ်နၤန့ၣ် ခီၣ်ဖံးလၢနတဲဘၣ် ခံခိၣ်ဒီး လွံၢ်ခိၣ်, တၢ်ဘျုး လွံၢ်ခိၣ်ဒီးတဲန့ၣ် တခိၣ်လီၤ. အပျံၤတဲန့ၣ် ပှၤစၢပစၢၤလီၤန့ၣ် တနီၤကအိၣ်လွံၢ်ခိၣ် ယဲၢ်ခိၣ် ဃုခိၣ် နွံခိၣ်, ယထံၣ်သရၣ်အိၣ်တဂၤ အဝဲ ယကွၢ် Facebook တဲဒၣ်ကွၢ်လၢပမါအံၤဒီး တဲဝဲဒၣ် အဆ့ကၤညါအိၣ်ညါတတရံးတတရံးတတရံး လၢယသးပူၤကွၢ်လၢပမါအံၤဒီးမ့ၢ်ဧါ, ထဲနမါတမ့ၢ်ပမါနာ်က့ ပီၣ်ထီၣ်ဖဲလဲၣ်ကၤလံ ပီၣ်ထီၣ်ဖဲလဲၣ်ကၤလံ ယဲကၤဘၣ်လဲၣ်လိၤယဲနီၤ, တၢ်ဆိၣ်ဂ့ၤဆိၣ်ဝါနီၤ, food, drink, clothing, shoe, house, home, land, money, good, good န့ၣ် GOODS, goods တၢ်ပီးတၢ်လီတၢ်ဖိတၢ်လံၤသ့ၣ်တဖၣ် တမ့ၢ်လၢဂ့ၤလၢၤဘၣ်, မ့မ့ၢ်လၢ very good န့ၣ် ပတဲ GOD good လီၤ. ပပၢ်တၢ်အါမးမးနီၤ, အိၣ်ဒီးပဒိၣ်ပပှၢ်ကစၢ်ယွၤဟ့ၣ်ပှၤ မူခိၣ်ကလံၤသီၣ်ဂီၤလၢအဂ့ၤ, သးတၢ်ဃူတၢ်မုာ်, self control, good reputation, လုၢ်လၢ်သကဲးပဝးလၢအဂ့ၤ, good friend, ကဲဒ်ပှၤဂီၤပူၤအိၣ်ဒီးဖံးပူၤညၣ်တံၢ် တအိၣ်ဒီးတံၤသကိးလၢအဂ့ၤအါမး, ဖဲန့ၣ် ပဘၣ်စံးဘျုးကစၢ်ယွၤလီၤ. အဝဲအံၤန့ၣ်န့ၣ် ပဘၣ် think အဝဲပတၢ်အိၣ်မူပူၤန့ၣ် ပဘၣ်ဆိကမိၣ်ထီၣ်တၢ်တၢ်တခါအံၤလီၤ. နမ့ၢ်တဆိကမိၣ်လၢကစၢ်ယွၤလုၢ်အီၣ်လုၢ်အီ ဒုးကူဒုးသိးနၤ ဟ့ၣ်နၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်မူအသၣ်ဘၣ်န့ၣ် နတသးမံဘၣ်. အဝဲ ယွၤဆိၣ်ဂ့ၤပှၤတသ့ အီၣ်ပှၤတသ့န့ၣ် တၢ်နီၢ်ပၤတဲန့ၣ် ပကမၤလိသကိးဘၣ်ဃးဒီး ပကဆိကမိၣ်ထီၣ်ထဲ ကစၢ်ယွၤအတၢ်မၤဂ့ၤပှၤန့ၣ်လီၤ. အဃိဒီး ပမ့ၢ်ကွၢ်ကဒါက့ၤ လၢခရံာ်ဖိတၢ်သိၣ်တၢ်သီအဖီလာ်, တၢ်သ့ၣ်တဖၣ်အံၤ မ့ၢ်တၢ်ဆိၣ်ဂ့ၤလၢအလုၢ်ဒိၣ်ပှ့ၤဒိၣ် လၢကစၢ်ယွၤလုၢ်အီၣ်လုၢ်အီပှၤတနံၤဘၣ်တနံၤန့ၣ်လီၤ. တနံၤအံၤန့ၣ် ယအဲၣ်ဒိးလၢဟံၣ်ဖိဃီဖိကဆိကမိၣ်ထီၣ်က့ၤ တၢ်ခဲလၢာ်လၢ ကစၢ်ယွၤဆိၣ်ဂ့ၤတ့ၢ်လၢသု ဒ်အမ့ၢ်တၢ်လၢပတဲတ့ၢ်သ့ၣ်တဖၣ်န့ၣ်လီၤ. ထံကီၢ်လၢပဟဲအိၣ်ဘၣ်လၢဖဲအံၤန့ၣ် မ့ၢ်ထံကီၢ်လၢအပှဲၤဒီးတၢ်ထူးတၢ်တီၤ, အမဲရကၤန့ၣ် ပှၤအိၣ်ဒီး National Day မး, အဝဲ ပအိၣ်ဒီး ထံကီၢ်လၢပှၤမၤလၤကပီၤက့ၤဝဲဒၣ်ထံကီၢ်ဝဲဘၣ်ဃးဒီး ဟီၣ်ခိၣ်ဖီလာ်န့ၣ် ပအိၣ်ဒီးတၢ်ထူးတၢ်တီၤ ပအိၣ်ဒီးထံကျိ, ထံကျိလၢထီကတၢၢ် Nile River, Mississippi River ပအိၣ်ဒီး mineral resource, ပအိၣ်ဒီးသ့ၣ်ပှၢ်သ့ၣ်တဖၣ်, ဒီးပဘၣ်စံးဘျုးကစၢ်ယွၤ, ကီၢ်အမဲရကၤမၤဝဲဒၣ်တၢ်စံးဘျုးယွၤ, အဝဲ လၢသ့ၣ်ဒိးန့ၢ်ဘၣ်ထံကီၢ်လၢအဂ့ၤ 5 မိၤၡ့ 8:7-10 န့ၣ် တဲဝဲပှၤလံန့ၣ်, အဂ့ၢ်ဒ်အံၤ, ယွၤနကစၢ်ဒုးလဲၤနၤလၢထံဧိၤကီၢ်ဧိၤအဂ့ၤအပူၤဒီး, ကီၢ်တဘ့ၣ်အိၣ်ဒီးထံကျိဒီးထံမူထီၣ်ပၢၢ်, ဒီးနိၣ်လၢအထံထီၣ်ပၢၢ်လၢကစၢၢ်ကစူး, ဒီးကစၢၢ်ကလိ, ဒီးဘုမုၢ်ယီၤ, ဒီးစပံးမုၢ်, ဒီးချၢၣ်ဒၢဒီးသ့ၣ်တလဲ, ကီၢ်တဘ့ၣ်အိၣ်ဒီးသ့ၣ်စၤယံးအသိ, ဒီးကနဲစီ, ကီၢ်တဘ့ၣ်လၢကိၣ်တဘ့ၣ်လၢကိၣ်တကးဘၣ်, ဒီးနကအီၣ်တၢ်လီၤ. အါလါ, ဘၣ်ပှၤပှၤအီၤ, ထံကီၢ်ဝဲတၢ်အီၣ်တၢ်အီတကးဘၣ်အံၤ, ပမ့ၢ်ဟးလၢပှၤတၢ်အိၣ်ဖှိၣ်န့ၣ်, ဘၣ်ပှၤလီၤအီၣ်တကဲဒီး ပှၤတဲသရၣ်အီၣ်နၤ, လၢသးပူၤ ကဲဒီးန့ၢ်ဂံၢ်န့ၢ်ဘါ, လၢ ပတဲနၢ်ပၢၢ်ပှၤညီမး, ယၤန့ၣ်တလိၣ်ဘၣ်နီၤ ဟံၣ်ဖိဃီဖိ, တၢ်အီၣ်တၢ်အီဘၣ်ကိၢ်ယိာ်ဂီၢ်ဝဲတၢ်လဲၣ်, ယဲယအီၣ်တၢ်တအါယံၤဘၣ်, ယၤန့ၣ်ဂီၤခီန့ၣ်, သုသ့ၣ်ညါလီၤ coffee တခွး, ဝံၤလီၤ, နူန့ၣ်ယအီၣ်အဝဲ, န့ၣ်, ဝံၤလီၤယ survive လီၤ, အီၣ်ဝံၤအီၣ်က့ၤ အီၣ်ဝံၤအီၣ်က့ၤ အီၣ်တက့ၢ်, ဖဲအံၤန့ၣ် ကီၢ်လၢပဟဲအိၣ်ဘၣ်တဘ့ၣ် တၢ်အီၣ်တၢ်အီတကၤလၢပဂီၢ်ဘၣ်, အဃိဒီး, ပဘၣ်စံးဘျုးကစၢ်ယွၤ, ပဘၣ်သ့ဆိကမိၣ်တၢ်, တၢ်ဆိကမိၣ်လၢအဒိၣ်ကတၢၢ်တခါန့ၣ်မ့ၢ်ဝဲဒၣ်, ပဘၣ်စံးဘျုးကစၢ်ယွၤလၢအမၤတၢ်လီၤလးလၢအဟ့ၣ်လီၤပှၤ, အဖိခွါသးဘိထဲတဂၤ, ဟဲလီၤဆူဟီၣ်ခိၣ်ချၢဒီး, ဝံၤက့ၤနၤဒီးယၤ, မၤပူၤဖျဲးပှၤ, ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤန့ၣ်လီၤ. အဝဲဘၣ်တၢ်ပျၢ်ထီၣ်လၢထူၣ်စုညါအလိၤ, သံဝံၤဒီးဂဲၤဆၢထၢၣ်က့ၤလၢတၢ်သံဒီး, ပှ့ၤက့ၤပှၤလၢတၢ်ဒဲးဘး, လၢအမ့ၢ်တၢ်မူလီၤထူလီၤယိာ်န့ၣ်လီၤ. ထံတၢတဖျၢၣ်, အဝဲန့ၣ်, think, ပဘၣ်ဆိကမိၣ်, တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢ, ယွၤမၤဘၣ်ပှၤလၢအဘျုးအဖှိၣ်သ့ၣ်တဖၣ်အံၤလီၤ. ခံဖျၢၣ်တဖျၢၣ်, thanks, ပဘၣ်စံးဘျုးကစၢ်ယွၤနီၤ. တနီၤနီၤန့ၣ် ဟဲအိၣ်ဘၣ်လံ လၢထံကီၢ်ဝဲအံၤန့ၣ် တစံးဘျုးကစၢ်ယွၤအမဲာ်ညါန့ၣ် ကဒိးကဒ့ၣ်န့ၣ်နီၤ. ပှၤအိၣ်အါမး, တသ့ၣ်ညါဆၢလၢတၢ်ဘျုးတၢ်ဖှိၣ်ဘၣ်, ဒိးကူဘၣ်ကၤဘၣ် အီၣ်ဘၣ်အီဘၣ် တၢ်ဖံးအိၣ်မၤအိၣ် သူၣ်တမံသးတမံ, တသ့စံးဘျုးကစၢ်ယွၤ. အဃိဒီး thanks, thanks God for all these blessings. စံးဘျုးသကိးကစၢ်ယွၤ, ဒ်ပရ့လိာ်ဘၣ်ပသးဒ်မ့ၢ်တၢ်ဆိၣ်ဂ့ၤတခါစ့ၢ်ကီးလီၤ. ဒီးပမၤသကိးဘၣ်တၢ်, အဃိဒီး ပှၤကွဲးဒၣ်တဲဝဲ don't just think about, တဘၣ်ဆိကမိၣ်ထဲတၢ်ဆိကမိၣ်ဘၣ်, ပဘၣ်စံးဘျုးစ့ၢ်ကီး, express your thought in word. စံးဘျုးကစၢ်ယွၤ, ကစၢ်ယွၤတၢ်ဘျုးလီၤ တနံၤညါအံၤလီၤ. ပဘၣ် express feeling. ပှၤတဂၤလၢမၤဂ့ၤပှၤ ပမ့ၢ်တတဲအီၤလၢ thank you ဘၣ်န့ၣ်, အဝဲကစၢ်ကသ့ၣ်ညါ, ပဘၣ် say thank you, ပဘၣ် express word of thanksgiving address to God. ပဘၣ်သ့စံးဘျုးစံးဖှိၣ်ကစၢ်ယွၤလၢပထးခိၣ်အတၢ်ကတိၤ, ဒ်သိးဟံၣ်ဖိဃီဖိတၢ်ဘူၣ်တၢ်ဘါဒ်သိးအံၤ, ပကွဲတံၤကွဲသကိး ပစံးဘျုးကစၢ်ယွၤ, give thanks to God in prayer and praise. တၢ်ထုကဖၣ် ဒီးတၢ်သးဝံၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. သရၣ်ဖးဒိၣ်စီၤပီလူးသိၣ်လိပှၤတဲဝဲဒၣ်, ထါစံးထီၣ်ပတြၢၤ 107 ဆၢဖိ 1 န့ၣ်, စံးထီၣ်ပတြၢၤယွၤတက့ၢ်, အဂ့ၢ်ဒ်အံၤ, ဂ့ၤဝဲလီၤ. မ့ၢ်အဘျုးအဖှိၣ်အိၣ်ဝဲလီၤထူလီၤယိာ်အဂ့ၢ်လီၤ. With thanksgiving. အဃိဒီးလၢပတၢ်ရ့လိာ်ဟဲသးခုသကိးဒီးဟံၣ်ဖိဃီဖိတဟါအံၤန့ၣ်, မ်ပှၤကိးဂၤဒဲးကစံးထီၣ်ပတြၢၤယွၤတက့ၢ်. ပအိၣ်လၢပသးပူၤစံးထီၣ်ပတြၢၤကစၢ်ယွၤသ့န့ၣ်လီၤ. သၢဘီတဘီဒီးကတၢၢ်တဘီလီၤ. ထံကတၢၢ်တဖျၢၣ် talk. ပဘၣ်တဲဖျါထီၣ် ယွၤအတၢ်မၤဂ့ၤပှၤ, ကတိၤတၢ်စံးဘျုးလၢထးခိၣ်. အီၤလၢပဘၣ်ယဃ့ဝံသးစူၤနၤလၢနကတဲ ဘၣ်ယၤတၢ်တဲတထံၣ်လီၤ. ယမ့ၢ်ပှၤဘၣ်ဆိၣ်ဂ့ၤ, နတဲဝဲဒ်ယဘၣ်သးနၢ်ဟူဒ်လဲၣ်. ယမ့ၢ်ပှၤဘၣ်ဆိၣ်ဂ့ၤ, နကလုၢ်ဖိမုာ်မးနီၤ. ယမ့ၢ်ပှၤဘၣ်ဆိၣ်ဂ့ၤ, နဘၣ်ဆိၣ်ဂ့ၤဝဲသ့ဝဲဒၣ်, နဟဲခါန့ၣ် နမါတအိၣ် နဖိတအိၣ်, မ့ၢ်ယဆိကမိၣ်နဆီၣ်လ့ၣ်န့ၣ်တန့ၢ်အိၣ်တဘိ, အဝဲလဲၤမၤတၢ်ဟဲက့ၤ ယလဲၤဟးလၢတၢ်ယူးယီၣ်တၢ်ယူးဘၣ်ဟံၣ်မး, အဝဲတဲယၤသရၣ်တၢ်ယူးယီၣ်ဘၣ်အံၤ, တၢ်မၤလီၤဒ်အဘိၣ်တန့ၢ်ဘၣ်အံၤ ကွၢ်တလီၤသး, လၢခံဒီး ပကတဲမ့ၢ်လၢကစၢ်ယွၤအိၣ်ဝဲဒိးသ့ၣ်ဒိးဖျီဘၣ်သးဒီးအမါသးဘိအိၣ်ဒီး ဒီးဖိမုၣ်ဒီးဖိပၢ်ဒီးတၢ်မၤဒီးကူးတကးဒီးဟံၣ်တဃီ, အတၢ်ဆိၣ်ဂ့ၤလီၤနီၤ. Count your blessing, ပဘၣ်တဲဖျါထီၣ်, အဃိဒီးတဘၣ်သးဒ့ၣ်နီၣ်, တဲဘၣ်နတံၤသကိးဟံၣ်ဖိဃီဖိဖံးသညၣ်တံၢ်လၢ ကစၢ်ယွၤဆိၣ်ဂ့ၤနၤတက့ၢ်. ပှၤကွဲးဒၣ်တဲဝဲဒၣ် Too often we Christian, ပဝဲဒၣ်ပှၤခရံာ်ဖိသ့ၣ်တဖၣ်အံၤ တမ့ၢ်ထဲအီၤလၢပဘါအီၤလၢပမိၢ်ဘၣ်နီၤ, ယၤစ့ၢ်ကီး, နၤစ့ၢ်ကီး, ပသးပ့ၤနီၣ် တဲပှၤဂၤလၢကစၢ်ယွၤဘျုးဖှိၣ်ဘၣ်ပှၤလီၤ. We offer for God, and we are dragged down by the world around us. မ့ၢ်ဂ့ၢ်ဒ်လဲၣ် ပတဲဖျါထီၣ်တၢ်စံးဘျုးဝဲတန့ၢ်တကဲတသ့ဘၣ်န့ၣ်, ဘၣ်တၢ်ဆၢတံၢ်ဃာ်ပှၤလၢဟီၣ်ခိၣ်လီၤ. ဟီၣ်ခိၣ်ဒီးဆိကမိၣ်ဧါ, တဲကဲလီၤကစၢ်ယွၤဘျုးဖှိၣ်, တၢ်ဖံးအီၣ်မၤအီၣ်တၢ်စံးပျ့ပျ့တပျ့ပျ့ အိၣ်မူလၢကဒံကဒါယဲအံၤ, ဝဲန့ၣ်ဟီၣ်ခိၣ်အတၢ်အိၣ်မူ, we talk only about negative things. အါတက့ၢ် ပတဲဘၣ်ဃးလၢ စီးပွားရေး နၤ ဖုဖု ဖုဝါခိၣ်တဂၤအံၤ ဖံးတၢ်မၤတၢ်ခါအံၤ overtime တအိၣ်လၢအတၢ်မၤထီၣ် ပတဲတၢ်ဒ်န့ၣ် အါတက့ၢ် ပက share ပတံၤသကိးသ့ၣ်တဖၣ်လၢကစၢ်အဘျုးအဖှိၣ်ဘၣ်ပှၤန့ၣ် ပသးပ့ၤနီၣ်ကွံာ်. အဃိဒီး ဒီပုၢ်ဝဲၢ်ဧၢ, we complain, we criticize, ပကဒိးကဒ့ၣ်လၢလံာ်စီဆှံအပူၤန့ၣ်မး, တၢ်ကဒိးကဒ့ၣ်န့ၣ် တဘၣ်ကစၢ်ယွၤအသးဘၣ်. We criticize, we groans, and gripes and grumble. အဃိဒီးတၢ်သ့ၣ်တဖၣ်အံၤန့ၣ် ပတကြၢးမၤအီၤလၢၤဘၣ်, ပဘၣ်တဲက့ၤတၢ်လၢအမၤလဲၤထီၣ်လဲၤထီ ပတၢ်အိၣ်မူန့ၣ်လီၤ. ပကြၢးစံးဘျုးယွၤဒီးတဲဘၣ်ပှၤအိၣ်ဝးတရံးစီၤနီၢ်ခိလၢပဘၣ်ဆိၣ်ဂ့ၤ. ပမ့ၢ်မၤဒ်န့ၣ်အဃိသတးဒီး တၢ်ဆိၣ်ဂ့ၤကပူၤထီၣ်ယွၤလီၤလၢနဂီၢ်လၢယဂီၢ်, ဒ်ကစၢ်ယွၤအိၣ်ဒီးတၢ်တိာ်လၢပဂီၢ်န့ၣ်လီၤ. ဖံလံးပံးခိၣ် 4 ဆၢဖိ 10, ဒီးယသူၣ်ခုသးခုလၢကစၢ်အပူၤဒိၣ်မးလီၤ. ခဲကနံၣ်အံၤ သုတၢ်အံးက့ၤကွၢ်က့ၤယၤန့ၣ် အိၣ်ထီၣ်ကဒီးလီၤ. သုသးအိၣ်တ့ၢ်ဝဲန့ၣ် ဘၣ်ဆၣ်ဒီး သုတထံၣ်ဘၣ်အလီၢ်အကျဲဘၣ်. ပထံၣ်ဘၣ်ပှၤအ့းဖ့းစူးဖိအတၢ်ဟ့ၣ်အဃိ စီၤပီလူးမူမၤဘၣ်တၢ်သးခုကစီၣ်န့ၣ်လီၤ. ဒီးယသူၣ်ခုသးခုလၢကစၢ်အပူၤဒိၣ်မးလီၤ. ယနီၢ်ကစၢ်ဒၣ်ယဲ သုတၢ်အိၣ်ဖှိၣ်သရၣ်တဂၤ, ယဘၣ်စံးဘျုးက့ၤသုဟံၣ်ဖိဃီဖိ, ယအဲၣ်ဒိးယဘၣ်စံးဘျုးက့ၤတၢ်အိၣ်ဖှိၣ်ဖိကိးဂၤဒဲး လၢသုဆီၣ်ထွဲယၤဒ်သရၣ်ဖးဒိၣ်စီၤပီလူးကွဲးတၢ်ဖဲအံၤ ဒုးသ့ၣ်နီၣ်ထီၣ်က့ၤပှၤ လၢပကဘၣ်တဲတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ 4:18 တဲဝဲဒၣ်, ဘၣ်ဆၣ်ဒီးသုမၤစၢၤယၤလၢယတၢ်နးတၢ်ဖှီၣ်အပူၤဒီး သုမၤတၢ်အဂ့ၤလီၤ. ယဆိကမိၣ် သုမ့ၢ်တ support ယၤလၢတၢ်သးခုကစီၣ်တၢ်ဖံးတၢ်မၤဘၣ်ဒီး ယတမၤဘၣ်တၢ်သးခုကစီၣ်ဘၣ်. သုမ့ၢ်တလဲၤဘါယွၤနီတဂၤလၢၤဘၣ်ဒီး ယတကဲဘၣ်တၢ်အိၣ်ဖှိၣ်သရၣ်ဘၣ်. အဃိဒီးယနီၢ်ကစၢ်ဒၣ်ယဲ ဘၣ်စံးဘျုးကစၢ်ယွၤ, ယမၤလိန့ၢ်က့ၤ တၢ်သ့ၣ်တဖၣ်အံၤလၢတၢ်အိၣ်ဖှိၣ်ဖိဖိလံၤဒီးလံာ်စီဆှံအဆၢဖိသ့ၣ်တဖၣ်, စီၤပီလူးကတိၤဒိၣ်ပှၤကိးဂၤဒဲးအါတက့ၢ်. ဖဲ ဖံလံးပံး 2:25 န့ၣ် အဝဲကတိၤဒိၣ်ကဒီး, မ့ၢ်နာ်သက့ဒ်န့ၣ်ဒီး ပှၤလၢအမၤဃုာ်တၢ်ဒီးယၤ, ပှၤသုးဖိသကိးဒီးယၤ, သုပှၤလၢအအံးက့ၤကွၢ်က့ၤယၤ, အဝဲန့ၣ် Jesus commando မး, အဝဲတမ့ၢ်သုးလၢနီၢ်ခိဘၣ်, အဝဲမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အသုးဖိလၢအဂ့ၤတဂၤ, ပှၤသုးဖိသကိးဒီးယၤ ပှၤလၢအအံးက့ၤကွၢ်က့ၤယၤ, ယဒီပုၢ်ဝဲၢ်သုကလူးစီၤအ့းပၤဖရီၤဒံတူးတဂၤန့ၣ်, ယဆိကမိၣ်လၢယဂ့ၤမၢအလဲၤဆူသုအိၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, တဟါညါအံၤန့ၣ် အဲၣ်ဒိးဒုးသ့ၣ်နီၣ်ထီၣ်က့ၤ ဟံၣ်ဖိဃီဖိဒူၣ်ဖိထၢဖိ, ယွၤပှၤဂီၢ်မုၢ်ပှၤမၤသကိးတၢ်, တၢ်ဆိၣ်ဂ့ၤယွၤလီၤလၢပဘၢၣ်စၢၤခံကပၤလၢာ်, မ့ၢ်တၢ်ဟဲလၢယွၤလီၤ. We support each other. အဃိဒီးအဝဲန့ၣ် ပဘၣ်စံးဘျုးကစၢ်ယွၤ, ကစၢ်ယွၤကဒိးဘၣ်တၢ်စံးထီၣ်ပတြၢၤ, ဒီးကစၢ်ယွၤကသူပှၤကိးဂၤဒဲးဒ်တၢ်ပီးတၢ်လီလၢ ယွၤအလၤကပီၤအဂီၢ်လီၤ. တဟါညါအံၤန့ၣ် တၢ်ကတိၤလၢခံ, တၢ, think about all the many ways God has blessed you. ဆိကမိၣ်ထီၣ်က့ၤ ကစၢ်ယွၤဆိၣ်ဂ့ၤနၤလၢကျဲအါဘိ, လီၤဆီဒၣ်တၢ်နမ့ၢ်ကွၢ်က့ၤဖဲမုၢ်ဂၤကတနံၣ်တုၤလၢခဲအံၤန့ၣ်တက့ၢ်. ခံထံၣ်တထံၣ်, thanks the Lord out loud. စံးဘျုးကစၢ်ယွၤလၢနသးဒီဖျၢၣ်ညါဒိၣ်ဒိၣ်ကလဲာ်, here at church and then at home. ဘၣ်လဲၤဘူၣ်ထီၣ်ဘါယွၤ စံးထီၣ်ပတြၢၤကစၢ်ယွၤလၢသရိာ်စိမိဝံၤ, စံးထီၣ်ပတြၢၤစ့ၢ်ကီးကစၢ်ယွၤလၢဟံၣ်လၢဃီ, thanks him with psalm and hymn and prayer and praise. စံးထီၣ်ပတြၢၤအီၤလၢတၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤ တၢ်ထုကဖၣ်န့ၣ်တက့ၢ်. Third, သၢဘီတဘီ, talk to others about how God has blessed you. Tell them how God has blessed you through them, and in so doing, you yourself may be a blessing from God to them, because you will encourage them also to think about things, thanks and talk. ဆိကမိၣ်က့ၤတၢ်ကတိၤလၢတဟါညါအံၤ ထံသၢဖျၢၣ် လၢအမ့ၢ်ဝဲဒၣ်တၢ်ဆိကမိၣ် ဒီးတၢ်စံးဘျုးဒီးတၢ်ပာ်တဲဖျါထီၣ်တၢ်လၢပထးခိၣ်န့ၣ်တက့ၢ်. မ်ယွၤဆိၣ်ဂ့ၤက့ၤသုဟံၣ်ဖိဃီဖိ ဃုာ်ဒီးသရိာ်ပီကိးဂၤဒဲး, မ့ၢ်တၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. တၢ်ဘျုး. Seven, seven, seven. Okay, you get ready? Okay, one, two, three, go. ခဲကနံၣ်အံၤ မ်လၢပကစၢ်သးဘိယ့ၣ်ၡူးခရံာ်အဘျုးအဖှိၣ်, ပကစၢ်ယွၤအတၢ်အဲၣ်ဒိၣ် ဒီးသးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအဘျုးအဖှိၣ်ထူးတီၤ, တၢ်ခုကယာ် တၢ်အံးထွဲကွၢ်ထွဲ, အတၢ်တိစၢၤမၤစၢၤဒီးအတၢ်ဃူတၢ်မုာ်န့ၣ် မ်ကလီၤဝဲဒၣ်လၢယွၤဆိၣ်ဂ့ၤ အီလၢပလၢချုးန့ၢ်ဒီးန့ၣ် ဖဲဆၢက့ၤတဂၤလၢအဝီဒၣ်ဝဲ ဃုာ်ဒီးပှၤလၢအိၣ်ဖဲလၢတလါညါအံၤအလိၤကိးဒံကိးနီၢ်ဂၤဒဲး စးထီၣ်ခဲအံၤ ဒီးဆူညါ ဒီးစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤမ့ၣ်. Happy birthday to you ယကစံးနၤ, မ်နသုခုသးခုထီဘိ, မ့ၢ်ယတၢ်ဆၢဂ့ၤနၤခဲအံၤ. May God bless you always ယွၤဆိၣ်ဂ့ၤနၤ, မ်နဘၣ်မုာ်ဘၣ်ခုထီဘိ, ယွၤကဟ့ၣ်နၤတၢ်ဆိၣ်ဂ့ၤအါအါ. ဆၢဂ့ၤနၤ, စ့ကပၤလၢနဂီၢ်, လၢနမံၤအိၣ်ဖျဲၣ်မုၢ်နံၤ, ခဲအံၤ. May God bless you always ယွၤဆိၣ်ဂ့ၤနၤ, မ်နဘၣ်မူဘၣ်ခုၣ်ထီဘိ, ယွၤကဟ့ၣ်နၤတၢ်ဆိၣ်ဂ့ၤအါအါ. ဆိၣ်ဂ့ၤနၤ ထုကဖၣ်လၢနဂီၢ်, လၢနမံၤအိၣ်ဖျဲၣ်မုၢ်နံၤ ဆိၣ်ဂ့ၤနၤ လၢမုၢ်နံၤကဟဲဆူညါ, ယွၤကဆိၣ်ဂ့ၤဆိၣ်ဝါနၤ. ဆိၣ်ဂ့ၤနၤ ထုကဖၣ်လၢနဂီၢ်, လၢနမံၤအိၣ်ဖျဲၣ်မုၢ်နံၤ ဆိၣ်ဂ့ၤနၤ လၢမုၢ်နံၤကဟဲဆူညါ, ယွၤကဆိၣ်ဂ့ၤဆိၣ်ဝါနၤ, ယွၤကဆိၣ်ဂ့ၤဆိၣ်ဝါနၤ. တၢ်မူဒီးလီၢ်ဟးလီၢ်ဒိလံ လီၢ်ဒိလံ. တၢ်လၢအိၣ်သၢဂၤလီၤ, အိၣ်သၢဂၤဒီး ဆ့ၣ်နီၤအီၣ်အါယၤ. မၤခံနံၤလံ.